စၢ်ယွၤ, အဃိန့ၣ် စံးဘျုးကစၢ်ယွၤ, ဒီး ခံမံၤတမံၤနီၤ ပစံးဘျုးစ့ၢ်ကီး တၢ်အိၣ်ဖှိၣ်သရၣ်, ဒီးတၢ်အိၣ်ဖှိၣ်ဖိ ကိးဒံနီၢ်ဂၤဒဲး လၢအဝဲသ့ၣ်တဖၣ် ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကစံၣ်တဲၤတဲလီၤကစၢ်ယွၤကလုၢ်ကထါ လၢမုၢ်တနံၤန့ၣ်အဃိ စံးဘျုးကစၢ်ဒိၣ်မး. Today I would like to thank first God and thanks everyone and also Pastor that give me the wonderful opportunity to share the message. အဃိဒီးဒ်န့ၣ်စ့ၢ်ကီးန့ၣ် ယအဲၣ်ဒိးတဲသးမုၢ်ဒီးအဝဲသ့ၣ်တဖၣ် ဂီၤလၢဂ့ၤကိးဂၤဒဲး. First, I say, good morning, everyone. Good morning. အဝဲအံၤန့ၣ် တမ့ၢ်တၢ်ဘၣ်ဆၢဘၣ်တီၤဘၣ်. This is not by accident. အမ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်ဒီးကစၢ်ယွၤတၢ်ဆှၢကီးပှၤလီၤ. It is the grace of God and God sent us here. ဘၣ်မနုၤအဃိလဲၣ်န့ၣ် ပအိၣ်တၢ်လီၢ်ကီၢ်အမဲရကၤန့ၣ် ပသ့ၣ်ညါလၢတဂၤဒီးတဂၤန့ၣ် အိၣ်ဒီးမူဒါတၢ်ဖံးတၢ်မၤ. We know that everyone have job or responsibility in this United States. အဃိန့ၣ်ဒီး လၢကစၢ်ယွၤတၢ်ထုးဖှိၣ်ဂီၢ်ဖှိၣ်အဃိန့ၣ် တနီၤနီၤန့ၣ် ပာ်တ့ၢ်တၢ်မၤဒီးအဝဲသ့ၣ်ဟဲဝဲ. So today we know that because God called us to come here, so we leave a job and we come here. အဃိန့ၣ်ဒီး လၢကစၢ်ယွၤခီၣ်ထံးမဲာ်ညါန့ၣ် ပဝဲဒၣ် လၢဟီၣ်ခိၣ်ချၢအံၤ ပကဃုတၢ်အါမံၤဘၣ်ဆၣ်သနာ်က့န့ၣ် တၢ်မူန့ၣ်ပတန့ၢ်ဘၣ်ဘၣ်. We looking for in this world, we looking for a lot of things, but we do not receive the life. ခဲအံၤန့ၣ် အဝဲယအဲၣ်ဒိးတဲဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးလၢ ပဝဲဒၣ်အံၤန့ၣ် ပမ့ၢ်မတၤလဲၣ်. So today I would like to share to our brother and sister that we are about our identity in Christ. ဝဲဒၣ် who you are. Who you are, yeah. အဃိန့ၣ်ဒီး ခဲခဲအံၤန့ၣ် တၢ်သ့ၣ်တဖၣ်န့ၣ် ပှၤခရံာ်ဖိအါဂၤ တသ့ၣ်ညါဘၣ်. So, for that things, not much believer know about that. အဝဲသ့ၣ်တသ့ၣ်ညါဘၣ်အဃိန့ၣ် အဝဲသ့ၣ်တဖၣ်ခးဒိၣ်ချၢသးဒီးတၢ်အိၣ်ဖှိၣ် ဒီးခးဒိၣ်ချၢသးဒီးကစၢ်ယ့ၣ်ၡူးခရံာ်ဒီး ဃုထၢအကျဲဒၣ်ဝဲလီၤ. So because they don't know, so they are not coming to church anymore. ဘၣ်မနုၤအဃိလဲၣ်န့ၣ် ခဲ အဝဲဒၣ် ပှၤကညီန့ၣ် အဝဲလူၤဝဲဒၣ်တၢ်ဆိၣ်ဂ့ၤလီၤ. A lot of time we see the human are looking for just only the blessing. တဃုတၢ်မူဘၣ်. They do not search for the life. တၢ်မူဒီးတၢ်ဆိၣ်ဂ့ၤန့ၣ် တဒ်သိးဘၣ်. The life and the blessing is totally different. Okay. တၢ်ဆိၣ်ဂ့ၤန့ၣ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါဒီး God give us strength. ကစၢ်ယွၤဟ့ၣ်ဝဲဒၣ် အဝဲတၢ်ဖံးတၢ်မၤ. God give us a job. ပန့ၢ်တၢ်ဖံးတၢ်မၤ ပဃုကျိၣ်ဃုစ့. We got a job and then we're looking for money. တၢ်လၢပလိၣ်ဘၣ်သ့ၣ်တဖၣ်န့ၣ် ပမၤအီၤန့ၢ်လီၤ. So, it's provide our need. ခဲအံၤအဒိန့ၣ် ပလိၣ်ဘၣ်တၢ်အိၣ်ဆူၣ်အိၣ်ချ့ဧါ. So right now, if we need the help, အဝဲဒၣ်ကသံၣ်သရၣ်အိၣ်. We have a doctor. ပလိၣ်ဘၣ်တၢ်ဖံးတၢ်မၤ. We need job. ကိးမုၢ်နံၤအိၣ်. We have company. ပလိၣ်ဘၣ်ကါဧါ. We need car. ပစ့အိၣ်. We have money. ပပှ့ၤန့ၢ်. We can buy a car. ဘၣ်ဆၣ်သနာ်က့ဒီး တၢ်လၢဟီၣ်ခိၣ်ချၢပမၤန့ၢ်အီၤသ့ၣ်တဖၣ်အံၤန့ၣ် But in this, the things that we get in this world, ပပှ့ၤတၢ်မူတန့ၢ်နီတခါဘၣ်. Cannot buy eternal life. တၢ်ဆိၣ်ဂ့ၤန့ၣ် ခီဖျိလၢပဒိးန့ၢ်လၢကစၢ်ယွၤလၢတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါသ့ၣ်တဖၣ်အဃိဒီး ပမၤန့ၢ်လၢဟီၣ်ခိၣ်ချၢခဲလၢာ်လီၤ. We bless because God bless us, and then we get everything in this world. ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်မူန့ၣ် But for eternal life, ပကဘၣ်သ့ၣ်ညါဝဲဒၣ် ပနီၢ်ကစၢ်ဒၣ်ပဝဲန့ၣ် ပအိၣ်ထီၣ်ဖဲလဲၣ်. We have to know first where we came from. ဒီးဝံၤန့ၣ် အဆၢကတီၢ်မ့ၢ်ဘၣ်လၢပပာ်တ့ၢ်ဝဲဟီၣ်ခိၣ်န့ၣ် ပကက့ၤဖဲလဲၣ်. And then after we leave this world, where our soul gonna go? အဃိန့ၣ် ဘၣ်မနုၤအဃိလဲၣ်န့ၣ် ခဲခဲပဂုာ်ကျဲးစၢးလၢပတၢ်အိၣ်တၢ်ဆိးကီၢ်လၢဟီၣ်ခိၣ်ချၢလီၤ. Right now we are struggling, we work very hard to survive in this world. ဘၣ်ဆၣ်သနာ်က့န့ၣ် တၢ်လီၢ်ဖဲအံၤန့ၣ် ပဝဲဒၣ်ပမ့ၢ်ပှၤတမှံၤလီၤ. But in this world, all of us are know that just only we are a guest in this world. အဃိန့ၣ်ဒီး မုၢ်တနံၤန့ၣ် ပကဘၣ်က့ၤလၢပဟဲအလီၢ်လီၤ. One day we have to go back to where we came from. အဃိန့ၣ်ဒီး ခဲခဲအံၤန့ၣ် တၢ်သိၣ်လိအိၣ်အါမံၤလီၤဟီၣ်ခိၣ်ချၢအံၤ. In this world, we have a lot of teaching. ပနၢ်ဟူဘၣ်လၢပှၤကညီန့ၣ် We heard about the human အဟဲလီၤစၢၤလၢတၤအုး came from monkey, gorilla. နၢ်ဟူဘၣ်ဘျီဘျီယၤ. Have you ever heard that? အဃိန့ၣ်ဒီး ပဝဲဒၣ်နၤယၤသ့ၣ်တဖၣ်အံၤန့ၣ် ခီဖျိလၢပနာ်ကစၢ်ယွၤအဃိန့ၣ် ပဘၣ်နာ်ဒၣ်လံာ်စီဆှံလီၤ. Because we believe in Jesus Christ, so we have to believe the Bible. လံာ်စီဆှံန့ၣ် ကဲဝဲဒၣ်ဟဲခီဖျိလၢကစၢ်ယွၤ တဟဲခီဖျိလၢပှၤကညီဘၣ်. Bible come from God, not human. အဃိန့ၣ်ဒီး နၤဒီးယၤသ့ၣ်တဖၣ်အံၤန့ၣ် ပနာ်ကစၢ်ယွၤ ပနာ်ပှၤကညီဧါ. So we have to realize the make decision of who do we gonna believe. ပှၤကညီန့ၣ် ပထံၣ်အီၤ, ကစၢ်ယွၤန့ၣ် ပတထံၣ်ဘၣ်. Human we can see with our eyes, but God we cannot see. ကစၢ်ယွၤ, ပှၤကညီန့ၣ် အမၤစၢၤပှၤ လၢနီၢ်ခိနီၢ်ခီန့ၣ် ဖဲတၢ်သ့အိၣ်ဒီးအဝဲသ့ၣ်န့ၣ် အဝဲသ့ၣ်မၤစၢၤပှၤသ့စ့ၢ်ကီး. Human can help us the best they can. ဘၣ်ဆၣ်န့ၣ် မ့မ့ၢ်လၢကစၢ်ယွၤန့ၣ်န့ၣ် သ့ကိးမံၤဒဲးလီၤ. But God can do everything. နီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ. Spiritual health and physical health also. အဃိန့ၣ်ဒီး ပဝဲဒၣ်အံၤန့ၣ် ပကဘၣ်ဃုထၢကျဲလၢ ကစၢ်ယွၤဃုထၢန့ၢ်ပှၤ. So we have to choose the way that God has chosen for us. ကစၢ်ယွၤန့ၣ် အပာ်လီၤတၢ်ခံမံၤ. God puts two things. ခံမံၤန့ၣ်န့ၣ် အဝဲပာ်လီၤဝဲန့ၣ်န့ၣ် အဃုထၢန့ၢ်ပှၤစ့ၢ်ကီးလီၤ. And also he choose for us. ဘၣ်ဆၣ်သနာ်က့န့ၣ် အဝဲဃုထၢန့ၢ်နၤန့ၣ် နလဲၤဧါ နတလဲၤဧါ အိၣ်လၢနကစၢ်တၢ်ဆၢတဲာ်လီၤ. But it depends on us to choose that way or not. ဘၣ်မနုၤအဃိလဲၣ်န့ၣ် လံာ်စီဆှံ ကျဲန့ၣ်အိၣ်ဝဲခံဘိ, အအံၣ်တဘိ အလဲၢ်တဘိ. So we have a narrow way and a wide way. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ဃုထၢကျဲအံၤလၢ လဲၤဒိးလီၤဆူတၢ်မူ. So Jesus asked us to choose the narrow gate. အဝဲန့ၣ်ကစၢ်ယွၤဃုထၢန့ၢ်ပှၤလံ. So God choose for us. ဘၣ်ဆၣ်သနာ်က့ဒီး ခဲခဲအံၤန့ၣ် ပဝဲဒၣ်နၤဒီးယၤန့ၣ် ပပိာ်လံဧါ တပိာ်လံဧါ. But right now, if we are we follow the narrow way or not? အိၣ်လၢပကစၢ်တၢ်ဆၢတဲာ်လီၤ. It depends on our decision. အဃိန့ၣ် ခဲခဲအံၤန့ၣ်န့ၣ် တၢ်လၢယအဲၣ်ဒိးတဲ ခဲအံၤန့ၣ် ပဝဲဒၣ်အံၤန့ၣ် ပမ့ၢ်ဒၣ်ဟီၣ်ခိၣ်ဖိမုၣ်လီၤ. We are the dust. အိၣ်ဒံးလၢတၢ်အိၣ်လၢပပူၤအိၣ်ဝဲဒၣ်. So we have things that live inside us. အဃိန့ၣ် တၢ်အိၣ်လၢပပူၤတခါန့ၣ် လၢအကဒုးမူပနီၢ်ခိဝဲလီၤ. So the things that live in us is to give the life to our body. အဃိန့ၣ် မုၢ်ဂီၤန့ၣ် လံာ်စီဆှံတဲဝဲဒၣ်လၢ ကစၢ်ယွၤတ့လီၤပှၤကညီလၢဟီၣ်ခိၣ်ကမူၤ. For that's the word of God said God create human as with dust. ဘၣ်ဆၣ်သနာ်က့ဒီး အူနုာ်ဝဲဒၣ်တၢ်မူအသါလၢနါဒ့ပူၤ. But breathe the breath of life to them. အဃိန့ၣ်ဘၣ်န့ၣ် ပှၤကညီန့ၣ် ကဲထီၣ်တၢ်, ပှၤကညီကဲထီၣ်ပှၤသးသမူတဂၤ. So the man became a living soul. အဃိန့ၣ်ဒီး ပဝဲဒၣ်ခဲခဲအံၤန့ၣ်န့ၣ် ပအိၣ်လၢဟီၣ်ခိၣ်ချၢအံၤန့ၣ် ပကဃုထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး တၢ်မူအထူအယိာ်တခါအံၤန့ၣ်န့ၣ် အတဟဲလၢပှၤကညီနီတဂၤအိၣ်ဘၣ်န့ၣ် ပသ့ၣ်ညါလၢဟဲခီဖျိလၢကစၢ်ယွၤအတၢ်သးအဃိလီၤ. So as we know that the human searching for a lot of things, but for reality is eternal life from God. အဃိန့ၣ်ဒီး ပဝဲဒၣ်နၤယၤသ့ၣ်တဖၣ်အံၤန့ၣ် ဟီၣ်ခိၣ်အတၢ်ထူးတၢ်တီၤ အတၢ်ဃံတၢ်လၤ တၢ်လၢတၢ်ပှဲၤခဲလၢာ် ပမ့ၢ်ဘၣ်ညိကွံာ်ဘၣ်ဆၣ်သနာ်က့န့ၣ် So if we deny all things in the beauty, all of the things that in this world, ပမ့ၢ်ပိာ်ကစၢ်ယွၤအခံန့ၣ် if we follow God, ကစၢ်ယွၤကဟ့ၣ်က့ၤပှၤတၢ်ခဲလၢာ် God gonna give us everything, ဒီးပၣ်ဃုာ်ဝဲဒၣ်ဒီးတၢ်မူအထူအယိာ်လီၤ. Including the eternal life. ခဲအံၤန့ၣ် ပမ့ၢ်ဃုထၢဝဲဒၣ်ဟီၣ်ခိၣ်န့ၣ်န့ၣ်န့ၣ် ပကဒိးန့ၢ်တၢ်လီၢ်တၢ်လၤမ့ၢ်ဂ့ၤ ကျိၣ်ဖိစ့ဖိ ပကကဲဒိၣ်ထူးတီၤမ့ၢ်ဂ့ၤ If we choose just only this world, so we're gonna be rich and we have a lot of possession. ပမ့ၢ်ပာ်တ့ၢ်ကွံာ်ကစၢ်ယွၤန့ၣ် But if we leave God, ပကဘၣ်ပာ်တ့ၢ်တၢ်ခဲလၢာ်လၢဟီၣ်ခိၣ်ချၢစ့ၢ်ကီးလီၤ. So we have to leave everything in this world. အဃိန့ၣ်ဒီး ပဝဲဒၣ်နၤယၤသ့ၣ်တဖၣ်အံၤန့ၣ် So for us, ဒ်ပမ့ၢ်ဟီၣ်ခိၣ်ပှၤတမှံၤအသိးန့ၣ် as a guest of this world, ပဘၣ်သ့ၣ်ညါတၢ်မ့ၢ်တၢ်တီ. We have to know the truth. ပမ့ၢ်တသ့ၣ်ညါတၢ်မ့ၢ်တၢ်တီဘၣ်န့ၣ် If we don't know the truth, ဟီၣ်ခိၣ်အံၤန့ၣ်ကလီၤန့ၢ်ပှၤလီၤ. So this world gonna deceive us. ယနၢ်ဟူဘၣ်ဝဲဒၣ် အဝဲဒၣ် ကီၢ်ခိၣ် လၢအမဲရကၤကီၢ်ခိၣ် Abraham Lincoln တၢ်ကတိၤတဖျၢၣ်. I heard about the President Abraham Lincoln war. တဲဝဲဒၣ်န့ၣ် ပဘၣ်နၢ်ဟူ ကစၢ်ယွၤအကလုၢ် ကိးမုၢ်နံၤဒဲးလီၤ တဲဝဲဒၣ်. We have to hear the voice of God every day. ဘၣ်မနုၤအဃိလဲၣ်န့ၣ် တဲဝဲဒၣ်. Why? ခီဖျိလၢပသးပ့ၤနီၣ်အဃိလီၤ. Because we are like a forget often. ဘၣ်မနုၤအဃိလဲၣ်န့ၣ် ဃုနံၤဃုသီန့ၣ် ပဃုဖံးဃုမၤလၢဟီၣ်ခိၣ်လီၤ. So in 6 days we go or we work, we go to job and we working. ဘၣ်ဆၣ်သနာ်က့န့ၣ် ထဲတသီလီၤ ပနၢ်ဟူဘၣ်ကစၢ်ယွၤကလုၢ်ကထါ. Just only once a week we heard about the word of God. ခဲခဲအံၤန့ၣ်န့ၣ် ပဝဲဒၣ်န့ၣ် ပဟဲလၢ ကစၢ်ယွၤဆှၢပှၤလၢကီၢ်အမဲရကၤန့ၣ်. Right now, God sent us to America. လၢတချုးလၢကစၢ်ယွၤဆှၢပှၤလၢကီၢ်အမဲရကၤန့ၣ် ကစၢ်ယွၤဆှၢပှၤအမဲရကၤဖိလၢပအိၣ်န့ၣ်. Before God sent us to America, God sent American people to our country. ဒ်သိးအဝဲသ့ၣ်ပှၤလၢတသ့ၣ်ညါယွၤသ့ၣ်တဖၣ်န့ၣ် ကဒိးန့ၢ်တၢ်အုၣ်က့ၤခီၣ်က့ၤ. For those who do not know Jesus, they will receive eternal life, salvation. အဃိန့ၣ် ဒ်သိးမ့ၢ်လၢတၢ်ဆိၣ်ဂ့ၤန့ၣ်န့ၣ်, The blessing. ပှၤခဲလၢာ်လၢဟီၣ်ခိၣ်ချၢန့ၣ် ကစၢ်ယွၤတ့လီၤအဃိန့ၣ် ဆိၣ်ဂ့ၤဝဲကိးဂၤဒဲးလီၤ. Everyone that God created in this world, God bless them. ဘၣ်ဆၣ်သနာ်က့ဒီး, But မ့မ့ၢ်လၢတၢ်မုၢ်လၢ်ထူယိာ်န့ၣ်, for eternal life, အဟ့ၣ်လီၤဝဲဒၣ်န့ၣ်, He give, ဟ့ၣ်လီၤဝဲလၢပှၤခဲလၢာ်စ့ၢ်ကီးလီၤ. He give everyone. ဘၣ်ဆၣ်သနာ်က့ဒီး, But နမ့ၢ်ဃုထၢမးဒီး နကန့ၢ်ဘၣ်. If you choose, you will receive. နမ့ၢ်ဃုထၢလၢတၢ်ဆိၣ်ဂ့ၤဒီး နကန့ၢ်တၢ်ဆိၣ်ဂ့ၤလီၤ. If you choose a blessing, you will receive blessing. ဘၣ်ဆၣ်န့ၣ် နမ့ၢ်ဃုထၢခံခါလၢာ်ဒီး နကဒိးန့ၢ်ခံခါလၢာ်လၢကစၢ်ယွၤ. If you choose both, you're gonna receive both from God. အဃိန့ၣ်ဒီး, ဒ်ဟီၣ်ခိၣ်အံၤနာ်က့န့ၣ် ဒ်သိးဒီးပသုတဘူးဒီးကစၢ်ယွၤနာ်က့န့ၣ် အဝဲသ့ၣ်တၢ်သိၣ်လိအိၣ်ကလုာ်ကလုာ်လီၤ. In this world, they have a lot of teaching that we're not close by God. အဝဲအံၤန့ၣ် ပကဘၣ်သ့ၣ်ညါ ပဘါကစၢ်ယွၤအဃိသတးန့ၣ်, Because we worship God, တမ့ၢ်ထဲတၢ်ဝံတၢ်မုာ်ဘၣ်. Not just only visit regular. ပကဘၣ်နၢ်ဟူဝဲဒၣ်ကစၢ်ယွၤအကလုၢ်. Also, we have to hear the word of God. စံၣ်တဲၤတဲလီၤအဆၢဒိၣ် 5 အဆၢဖိ 1. Ecclesiastes 5:1 say, တုၤမ့ၢ်နလဲၤနုာ်ဆူယွၤအဟံၣ်ဒီး, When you go into the house of God, ကွၢ်နခီၣ်ခါ, Look your step. ဒိကနၣ်တၢ်န့ၣ်, Obedience, ဂ့ၤန့ၢ်ဒံး, better than, တၢ်လုၢ်လၢပှၤဟးဂီၤဖိမုၢ်တၢ်တက့ၢ်လီၤ. Sacrifice, the full sacrifice. အဃိန့ၣ် တၢ်ဒိကနၣ်န့ၣ် တၢ်လၢအရ့ဒိၣ်. The obedience is very, very important. ခဲခဲအံၤန့ၣ်န့ၣ် ပှၤခရံာ်ဖိအါဂၤသ့ၣ်ညါဝဲဒၣ်တၢ်စံးထီၣ်ပတြၢၤ, We know that Christians know about the praising, သ့ၣ်ညါဝဲဒၣ်တၢ်ဆိၣ်ဂ့ၤဆိၣ်ဝါ, know about the blessing, ဘၣ်ဆၣ်သနာ်က့ဒီး, but တသ့ၣ်ညါတၢ်အုၣ်က့ၤခီၣ်က့ၤဘၣ်. They do not know salvation. တသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်ဒိးသံသးလၢသ့ၣ်ဖျၢၣ်ထူၣ်စုညါလၢၤဘၣ်. They don't know about Jesus died on cross. ဘၣ်မနုၤအဃိလဲၣ်န့ၣ်, Why? ဒ်သိးဒီးပှၤအါဂၤဘၣ်ဆိၣ်ဂ့ၤအသိးန့ၣ်, As other people are blessed, အဝဲသ့ၣ်ဘၣ်ဘၣ်ဆိၣ်ဂ့ၤ, they are blessed. ဘၣ်ဆၣ်သနာ်က့ အဝဲသ့ၣ်ခီဖျိလၢအတသ့ၣ်ညါတၢ်အုၣ်က့ၤခီၣ်က့ၤဘၣ်အဃိန့ၣ်, Because they do not know salvation, အတလီၤဆီဒီးပှၤကလုာ်ဂၤစ့ၢ်ကီးဘၣ်. They are not different than other people. အဝဲသ့ၣ်ပှၤလဲၤတၢ်န့ၣ်, Other people walk like that. ပှၤခရံာ်ဖိလဲၤတၢ်န့ၣ်လီၤ. The Christian walk like that. အဝဲသ့ၣ်သးပ့ၤနီၣ်ဝဲတၢ်အုၣ်က့ၤခီၣ်က့ၤ. Because they forget salvation. ပှၤခရံာ်ဖိတဂၤလၢ်လၢမ့ၢ်သ့ၣ်ညါခရံာ်အတၢ်နးတၢ်ဖှီၣ်န့ၣ်, Every believer that knows the suffering of Jesus Christ, လ့ၤတက့ၤ အတလဲၤသဒၣ်တၢ်အိၣ်ဖှိၣ်နီတဘျီဘၣ်, အတလဲၤသဒၣ်ကစၢ်ခရံာ်နီတဘျီဘၣ်. They're not gonna leave the church, they're not gonna leave Jesus Christ. ဘၣ်မနုၤအဃိလဲၣ်န့ၣ် ခဲခဲအံၤန့ၣ် တၢ်မၤသးအါမံၤအါမံၤလီၤ. In this world, we see a lot of things happening now. အဃိန့ၣ်ဒီး ပဝဲဒၣ်နၤယၤသ့ၣ်တဖၣ်အံၤန့ၣ်, That's why ပတဘၣ်ပိာ်တၢ်အဂုၤအဂၤခံဘၣ်. Don't follow other things. အဝဲတၢ်ဖါတံၢ်အိၣ်တဂၤ, ယနၢ်ဟူဝဲတၢ်ကတိၤတဖျၢၣ်ဘၣ်လီၤ. I heard about one uncle say, တဲဝဲဒၣ်န့ၣ်, တၢ်ဆိၣ်ဂ့ၤန့ၣ် ပဘၣ်လူၤတၢ်ဆိၣ်ဂ့ၤ တဲဝဲဒၣ်. He said, we have to follow the blessing. ယတဲန့ၣ် တၢ်န့ၣ်ကမၣ်တမံၤ. And then I told him, that's wrong. နကဘၣ် follow ဝဲဒၣ်ပှၤလၢအဆိၣ်ဂ့ၤလီၤနၤတဂၤန့ၣ်အခံလီၤ. You have to follow the blessing. Jesus Christ is the blessing. Follow the blessing. ဘၣ်မနုၤအဃိလဲၣ်န့ၣ်, နကအိၣ်လၢပှၢ်လၢ်ကျါဒီး နမ့ၢ်ပိာ်ပှၤလၢအဆိၣ်ဂ့ၤနၤတဂၤခံန့ၣ် တၢ်ဆိၣ်ဂ့ၤအိၣ်န့ၣ်လီၤ. If you follow the blessing, Jesus Christ, even though you stay in the forest, so you're gonna be blessed. နမ့ၢ်လူၤပိာ်တၢ်ဆိၣ်ဂ့ၤခံန့ၣ်, If you follow just only blessing, နကမၤတၢ်တုၤလၢအိၣ်ဘှံးနံၤ, you're gonna work till Sunday, နကန့ၢ်ဘၣ်စ့အါအါ, you're gonna receive a lot of money, နကတဲလၢတၢ်ဆိၣ်ဂ့ၤ, you're gonna say that that is blessing. မတၤတဂၤဆိၣ်ဂ့ၤနၤလဲၣ်. Who bless you? နတသ့ၣ်ညါဘၣ်. You don't know. အဝဲန့ၣ်မ့ၢ်တၢ်လၢ အဃိန့ၣ် ပှၤအါဂၤပိာ်တၢ်ဆိၣ်ဂ့ၤခံအဃိသတးဒီး, A lot of people are following just only the blessing. အဝဲသ့ၣ်သးပ့ၤနီၣ်ဝဲ ကစၢ်ယ့ၣ်ၡူးခရံာ်. And forgot about Jesus Christ. Okay, တဲဝဲဒၣ်ပမၤတၢ်လၢအိၣ်ဘှံးနံၤ, And then they said they work on Sunday. ပန့ၢ်ဘၣ်စ့န့ၣ်, We receive a lot of money. ပတဟံးလၢပကစၢ်ဘၣ်. We do not receive by our, get it by ourselves. ပဟဲက့ၤဟ့ၣ်လၢတရီး, ပဟဲက့ၤဟ့ၣ်လၢတၢ်မၤဘူၣ်. So we come to the church and then we give offering to Sunday, to the church, they said. ကဲ ပကဆိကမိၣ်ဒ်လဲၣ်. How are you gonna think? ကစၢ်ယွၤအလီၢ်ကီ ပစ့မ့ၢ်ကစၢ်ယွၤအလီၢ်ကီ ပနီၢ်ကစၢ်လဲၣ်. God wants the money or God wants the heart more than the money? ပကဘၣ်ဆိကမိၣ်. We have to think. ကစၢ်ယ့ၣ်ၡူးခရံာ်ပှ့ၤက့ၤပှၤန့ၣ် အပှ့ၤက့ၤပသးသမူ. God, Jesus Christ redeemed our soul. ကျိၣ်ဖိစ့ဖိန့ၣ် လၢပကအီၣ်တနံၤဂီၢ်တနံၤဂီၢ်န့ၣ်, Our money is daily basis living. We're gonna use for the daily basis living. အဃိန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်န့ၣ် လံာ်စီဆှံတဲဝဲဒၣ်ဒ်လဲၣ်, ဝံယၡါယၤ 55 အဆၢဖိ 6. Isaiah 55:6. တဲဝဲဒၣ်ဒ်လဲၣ်, ဃုယွၤဖဲ ပထံၣ်န့ၢ်အီၤ, သ့အဖၢမုၢ်ဒီးကိးထီၣ်ဖဲအအိၣ်ပူၤန့ၣ်. Search the Lord while he's there. ဖဲပမူဆၢကတီၢ်န့ၣ် ပဃုကစၢ်ယွၤ, When we live, we searching for God. ပှဲၤမံးနံးလဲၣ်. How many minutes a day? ပတတဲလၢအနၣ်ရံၣ်ဘၣ်. We're not gonna say hour. ပှဲၤမံးနံးလဲၣ်. How many minutes? ဘၣ်ဆၣ်န့ၣ် ကစၢ်ယွၤတဲ ဖဲနမူဒံးအဆၢကတီၢ်, ဖဲနမူဒံးအဆၢကတီၢ် နဃုကသ့မး. When you live, you're gonna search for, looking for God, search, seek the Lord. နမ့ၢ်သံန့ၣ်, When you die, နဃုတသ့လၢၤဘၣ်. You're not gonna seek him anymore. တၢ်မူအထူအယိာ်ဒီး ဟီၣ်ခိၣ်တၢ်ထူးတၢ်တီၤတၢ်လီၢ်တၢ်လၤန့ၣ် အရ့ဒိၣ်ဖဲလဲၣ်တခါလဲၣ်. Eternal life and the wealth of this world, which one is the important things? အဃိန့ၣ် ပကဘၣ်သ့ၣ်ညါ, ပဟဲခါန့ၣ်, We come here, ပဟဲန့ၣ် ပဟဲလၢဘ့ၣ်ဆ့လီၤ. We come naked. ပကက့ၤစ့ၢ်ကီးန့ၣ်, When we go back to heaven, ပက့ၤကၠီၤတၢ်တသ့ဒီးနီတမံၤဘၣ်. We cannot bring anything with us to heaven. ပက့ၤကၠီၤသ့ဒၣ်လၢတၢ်မူထူယိာ်လၢကစၢ်ယွၤဟ့ၣ်လီၤပှၤတခါန့ၣ်လီၤ. Just only eternal life that God has given us. မုၢ်ကီၢ်န့ၣ် လၢကစၢ်ယွၤတ့လီၤပှၤကညီခါန့ၣ် ဟ့ၣ်လီၤဝဲဒၣ်ဒီးအူန့ၢ်ဝဲတၢ်မူအသါမ့ၢ်ဧါ. When God created us and then He breathed the living, the breath. မ့မ့ၢ်လၢ 17 န့ၣ် တဲဝဲဒၣ်န့ၣ် အဟ့ၣ်ဝဲဒၣ်တၢ်မၤလိတထံၣ်. And then verse 17. အဝဲဒၣ် 1 မိၤၡ့ ဆၢဒိၣ် 2 အဆၢဖိ 17 န့ၣ် ဟ့ၣ်ဝဲဒၣ်တၢ်မၤလိတထံၣ်. And then Genesis chapter 2 verse 17. တဲဝဲဒၣ်န့ၣ်, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢသ့ၣ်တထံးန့ၣ်, Says the tree that's the knowing the knowledge. အီၣ်အသၣ်တဂ့ၤ. Don't eat that tree. အဂ့ၢ်ဒ်အံၤ, That's why. မုၢ်တနံၤ, မုၢ်တနံၤ, On the day when you eat, လၢနအီၣ်အီၤန့ၣ်, On the day when you eat, သံဒီးနကသံလီၤ. Die and you will surely die. အဝဲန့ၣ်သံဒီးနကသံလီၤ. အဝဲန့ၣ်န့ၣ် ခဲခဲအံၤန့ၣ် ပထံၣ်ဘၣ်လၢ ပနီၢ်ခိန့ၣ်မူန့ၣ်လီၤ. ကစၢ်ယွၤတဲဝံၤလံ ပှၤကညီအီၣ်ဝံၤလံ. And then after Adam eat, but he not die right away in the physical. ဘၣ်ဆၣ်သနာ်က့ဒီး, But လၢအဝဲအတၢ်ဆဲးကျိးန့ၣ် ကစၢ်ယွၤန့ၣ်သီၣ်တဲာ်လီၤ. The communication with God is အဝဲပျံၤတၢ်လီၤ. He afraid. ထံၣ်ယံၤဒီးကစၢ်ယွၤလီၤ. He run away. ဘၣ်မနုၤထံၣ်ဃုာ်ဒီးတၢ်ဒဲးဘးလီၤ. He run away from the sin. ပဝဲဒၣ်နၤယၤသ့ၣ်တဖၣ်အံၤန့ၣ်, For us, တဘျီတခီၣ်န့ၣ် ပအဲၣ်ဒိးဟဲ, Sometimes we want to come. ပဆိကမိၣ်လၢပတၢ်ဒဲးဘးအိၣ်အါဒီး, We think that we have more sin. ဒီးပဟဲတဘူၣ်ဘၣ်ယၤန့ၣ်အိၣ်ယဲၢ်. We afraid to come. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် အဘျုးအဖှိၣ်ဒိၣ်ဝဲလီၤ. God is have a full of grace. ခဲခဲအံၤ ဒ်သိးဒီးပှၤကညီန့ၣ် သံလံ. Right now the human is die. ဘၣ်ဆၣ်သနာ်က့ဒီး, But ကစၢ်ယွၤမၤမူထီၣ်ကဒီးလၢသီလီၤ. God give them life again. လံာ်ယိၤဟၣ်အဆၢဒိၣ် 3 အဆၢဖိ 16. We know that John 3:16. အဂ့ၢ်ဒ်အံၤ, For God so loved the world. ယွၤအဲၣ်ဟီၣ်ခိၣ်ဖိ, For God so loved the world. တုၤအဟ့ၣ်လီၤကွံာ်ဖိခွါအိၣ်ထဲတဂၤဃီ, That he gave his one and only Son. ကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, Those who believe in him အသုတဟးဂီၤတဂ့ၤဒီး, shall not perish, ကန့ၢ်ဘၣ်တၢ်မူထူယိာ်လီၤ. But have eternal life. မုၢ်ကီၢ်လၢပှၤကညီကစၢ်ယွၤတ့လီၤခါန့ၣ်, When God created human, ကစၢ်ယွၤအိၣ်န့ၢ်ဝဲတၢ်မူအသါ, God breathed the breath of life, God. တၢ်မူတခါန့ၣ် အသံတန့ၢ်ဘၣ်. That breath is not, cannot die. အဟဲလၢကစၢ်ယွၤအအိၣ်. Come from God. ဒ်န့ၣ်အသိးစ့ၢ်ကီး, That's same way. ကစၢ်ယ့ၣ်ၡူးခရံာ်စ့ၢ်ကီး, Jesus Christ, အဝဲဟဲလၢကစၢ်ယွၤအအိၣ်စ့ၢ်ကီး, came from God. အဝဲဟဲစ့ၢ်ကီးန့ၣ် ဟဲလၢဟ့ၣ်လီၤလၢတၢ်မူထူယိာ်လီၤ. He came to give us the life. ပှၤကညီဘၣ်တၢ်သံ, Human die. ဘၣ်ဆၣ်န့ၣ် ကစၢ်ယွၤဟ့ၣ်တၢ်မူ, God give us life. ဘၣ်ဆၣ်န့ၣ် ကဲဒၣ်နဘၣ်နာ်. Or just only you have to believe. ဘၣ်ဆၣ်န့ၣ် နသုတနာ်တဂ့ၤန့ၣ်, In order not to believe in Jesus Christ, ဟီၣ်ခိၣ်စ့ၢ်ကီးဂုာ်ကျဲးစၢးမၤဘၢနမဲာ်စ့ၢ်ကီးလီၤ. The world try to cover a lot of people's eyes. ကစၢ်ယွၤအကလုၢ်ကထါန့ၣ် ပာ်ဝဲဟူးဖျါလီၤ. The word of God is clearly understanding. ဘၣ်ဆၣ်န့ၣ်က့ဒီး မုၣ်ကီၤလံၢ်မၤဘံးမၤဘၢဝဲ. And then the Satan's cover a lot of eyes that they not. အဃိန့ၣ် ကစၢ်ယွၤဃုထၢနၤဒီးယၤ. That's why God chose us. ကဘၣ်စံၣ်တဲၤတဲလီၤကစၢ်သ့ၣ်တဖၣ်န့ၣ်လီၤ. Preach the gospel to others. အဃိန့ၣ် ခဲခဲအံၤန့ၣ် ယသ့ၣ်ညါလၢဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ် I know that the brother and sister today, သုအဲၣ်ကစၢ်ယွၤ, you love God so much, ဘၣ်ဆၣ်သနာ်က့ဒီး, but တဘျီတခီၣ်လၢဟီၣ်ခိၣ်တၢ်ထုးဖီခိၣ်န့ၣ်, because sometimes because of the world attraction, ပကထံၣ်ပိာ်ဝဲဒၣ်ဟီၣ်ခိၣ်ခံ, sometimes we even run, we follow the world. ဘၣ်ဆၣ်ဒီး, but လံာ်စီဆှံတဲဝဲဒၣ်, the word of God say, ကစၢ်ယ့ၣ်ၡူးခရံာ်တဲဝဲဒၣ်နီၤ, Jesus said, ယသိန့ၣ်, my sheep, သ့ၣ်ညါယၤ, know me, ဒိကနၣ်ယကလုၢ်, listen to my voice, ပီၣ်ယခံလီၤ, follow me, ပှၤကနံၣ်ဖီန့ၢ်အီၤလၢယစုပူၤတန့ၢ်ဘၣ်. No one can take away my sheep from me. အဝဲန့ၣ်လံာ်ယိၤဟၣ်အဆၢဒိၣ် 10, and then John 10, 27, 27 there. အဃိန့ၣ်ဒီး, ပမ့မ့ၢ်ကစၢ်ယ့ၣ်ၡူးခရံာ်သိန့ၣ်, if we are the sheep of Jesus Christ, ပမ့ၢ်အိၣ်လၢဟီၣ်ခိၣ်ဘၣ်ဆၣ်သနာ်က့ဒီး, even though we live in this world, ပတဘၣ်ဃးဒီးဟီၣ်ခိၣ်ဘၣ်. We not belong to this world. ပဘၣ်ဃးဒီးမူခိၣ်လီၤ. We belong to heaven. အဝဲန့ၣ်ပကဘၣ်သ့ၣ်ညါ, we have to know. ဟီၣ်ခိၣ်န့ၣ် အကဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ်ဒ်သိးမူခိၣ်တသ့ဘၣ်. The world cannot give us the most valuable things like heaven gives. အဃိန့ၣ်ဒီး ပဝဲဒၣ်အံၤန့ၣ် လံာ်ယိၤဟၣ်အဆၢဒိၣ် 3, လံာ် 1 ယိၤဟၣ်အဆၢဒိၣ် 2 အဆၢဖိ 15, First John 2, verse 5. Or 15, sorry. တဲဝဲဒၣ်လၢ အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ. Don't love this world. ပှၤလၢအဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤန့ၣ်, those who love this world, ပၢ်တၢ်အဲၣ်တအိၣ်ဘၣ်အပူၤဘၣ်. They do not have the Father love. အဃိန့ၣ် ပဝဲဒၣ်နၤယၤသ့ၣ်တဖၣ်အံၤန့ၣ်, so every one of us today, မုၢ်မဆါတနံၤညါအံၤ, today, ကစၢ်ယွၤဒုးသ့ၣ်ညါနၤတၢ်မ့ၢ်တၢ်တီဧါ. God reveals the truth to us. မ့ၢ်ဒုးသ့ၣ်ညါနၤတၢ်မ့ၢ်တၢ်တီန့ၣ်, if He reveals the truth to us, အဲၣ်ဒိးနထးခိၣ်ဒီးကတိၤတၢ်မ့ၢ်တၢ်တီ, open and preach the truth. ကယဲၢ်မ့ၢ်မုၣ်ကီၤလံၢ်တၢ်မၤမံၤမၤမၢန့ၣ်, everything that Satan come and attract, နထးခိၣ်လၢကစၢ်ယွၤသူဝဲအံၤန့ၣ်, the word that God give it to you, the mouth, ကအိးထီၣ်ဝဲဒၣ်ပှၤအသးမဲာ်, opens the heart of the people, ကအိးထီၣ်ပှၤအသး, open their hearts. ဘၣ်မနုၤမုၣ်ကီၤလံၢ်န့ၣ် ဒ်သိးပသူၣ်ကသ့ၣ်ညါကစၢ်ယွၤတဂ့ၤန့ၣ်, a lot of times Satan try to block the thing. အဝဲဒၣ် ဂုာ်ကျဲးစၢးဝဲသပှၢ်ပှၢ်လီၤ. They try, they try. ဘၣ်ဆၣ်သနာ်က့ဒီးသ့ၣ်ညါတခါလၢ, but ပှၤလၢအအဲၣ်နၤန့ၣ်, those who love you, ပာ်ဖျါထီၣ်နၤလၢ, ပာ်ဖျါထီၣ်အသးလၢသ့ၣ်ဖျၢၣ်ထူၣ်စုညါလီၤ. He showed himself on the cross. ပှၤလၢအဲၣ်နၤဒိၣ်န့ၣ်, those who love you so much, ပှၤလၢအိၣ်လၢသ့ၣ်ဖျၢၣ်ထူၣ်စုညါလိၤန့ၣ်တသ့ဘၣ်. ပှၤလၢအဲၣ်နၤဒိၣ်န့ၣ်န့ၣ် တအိၣ်နီတဂၤဘၣ်. So the bigger love is the love of Jesus Christ. အဃိန့ၣ်ဒီး ပဝဲဒၣ်နၤယၤသ့ၣ်တဖၣ်န့ၣ်, so for us, ပသုတဟးဖးက့ၤဒီးခရံာ်တၢ်အိၣ်ဖှိၣ်မ့ၢ်ဂ့ၤ, don't depart from the love of God. ပသုတဟးဖးဒီးကစၢ်ယ့ၣ်ၡူးခရံာ်မ့ၢ်ဂ့ၤ, don't depart from Jesus Christ. သ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်, remember Jesus Christ, အတၢ်အဲၣ်နၤ, the love, ဒီးအဘျုးအဖှိၣ်, the grace, ထီဘိလၢပတၢ်အိၣ်မူပူၤ, always in our life. အဝဲဒ်အဝဲဒၣ်မ့ၢ်တၢ်မူကစၢ်အသိးန့ၣ်, as He is the living God, အဝဲဒၣ်မ့ၢ်တၢ်အခီၣ်ထံး, He is the beginning, တၢ်ကတၢၢ်, and the end. ပဝဲဒၣ်နၤယၤသ့ၣ်တဖၣ်စ့ၢ်ကီးန့ၣ်, so we, ပသူၣ်ထီၣ်ပတၢ်နာ်လၢသးအသိးန့ၣ်, we build up our faith in the ပကမၤကတၢၢ်လၢသးစ့ၢ်ကီး, we have to stop, like, the end with the faith. ပမ့ၢ် ပသူၣ်ထီၣ်လၢသးန့ၣ်, we build up in the spirit, ပသုတမၤကတၢၢ်လၢတၢ်ဖံးတၢ်ညၣ်တဂ့ၤ. Don't end with the flesh. စီၤလိၤအမါန့ၣ်, the wife, Lot wife, ကစၢ်ယွၤဟ့ၣ်လီၤတၢ်ပူၤဖျဲး, God gave him the, to escape, ဘၣ်ဆၣ်သနာ်က့ဒီး, but အဝဲဃါလီၤခံ, she turned back. အဝဲကဲထီၣ်အံသၣ်ဆူၣ်လီၤ. She became a salt. အဃိန့ၣ် ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး, so that's why, ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး, so we, ဒ်သိးဒီး ပသုတပိာ်, ပသုတဃၣ်ကဒါလီၢ်ခံတဂ့ၤန့ၣ်, so in order not to turn back, ပကကွၢ်ဝဲဒၣ်ပဖီတၢၣ်လၢပကလဲၤ, we're going to look straight through Jesus Christ, ဝဲလၢသ့ၣ်ဖျၢၣ်ထူၣ်စုညါဝဲန့ၣ်, on the cross, ဒီးအဝဲဟ့ၣ်လီၤပှၤမူဒါလၢ, He give us a responsibility, ပကဘၣ်စံၣ်တဲၤတဲလီၤ, to preach the gospel, တၢ်အုၣ်က့ၤခီၣ်က့ၤလၢ, to preach the salvation, လၢဟီၣ်ခိၣ်ဒီဘ့ၣ်ညါ, to all over the world. အဃိန့ၣ် ပဝဲဒၣ်နၤယၤသ့ၣ်တဖၣ်အံၤ, so we, ပကအိၣ်ကတဲာ်ကတီၤသး, we're gonna prepare ourselves, စးထီၣ်လၢမုၢ်တနံၤညါအံၤ, one day, တုၤလၢပသံန့ၣ်, till we die, ပကပိာ်ကစၢ်ယ့ၣ်ၡူးခရံာ်ခံ, we're gonna follow Jesus Christ. အဝဲန့ၣ်မ့ၢ်တၢ်မူကစၢ်, that is, He is a living God. အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢ, so, ယအဲၣ်ဒိးဟ့ၣ်ဂံၢ်ဘါ I want to encourage this morning ဒီပုၢ်ဒီဝဲၢ်လၢ our brother and sister in Christ. မုၢ်တနံၤန့ၣ်လီၤ. This morning. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, May the Lord bless His word. မ်ကစၢ်ယွၤကဆိၣ်ဂ့ၤက့ၤအဖိမုၣ်ဖိခွါကိးဒံနီၢ်ဂၤဒဲးတက့ၢ်. May the Lord bless us all. Amen.